အဝဲအံၤန့ၣ် ကဲဝဲဒၣ် Windows 10 Pro 64 bit နီၤ. ဒီးဖဲအံၤန့ၣ် အပၣ်ဃုာ်လၢ Home, အဝဲ Windows 10 Home, Windows 10 Education ယၤန့ၣ်မး. ဒီးအဝဲ Windows အံၤနီၤ ပ download လၢ internet ဒီးပဘၣ်နိးလီၤလၢခွံဝံၤယၤအံၤလီၤနီၤ. ဖဲအံၤန့ၣ် ပကထၢနုာ်အီၤလၢ အဝဲ DVD drive မး. ဖဲအံၤသူ DVD လၢ အဝဲ USB DVD ROM မး. အိၣ်ထီၣ်ဘၣ်ဒ်န့ၣ် ပကဖၢနုာ်လီၤလၢ အဝဲ CD DVD အလီၢ် အန့ၣ် က့ၤထၢနုာ်လီၤ မ့ၢ်လီၤ ပကအိၣ်ထီၣ်ဝဲဒၣ် computer ပဆီ power ဒီးတချုးလၢမ့ၣ်အူကပီၤထီၣ်န့ၣ်နီၤ အဝဲပကဘၣ်ဆီၣ်တံၢ်ဃာ်ဝဲဒၣ် F2 တဖျၢၣ်န့ၣ်နီၤ. ဆီၣ်န့ၢ်အီၤဘၣ်ဒ်န့ၣ် BIOS setting န့ၣ် ကဟဲနုာ်လီၤ. ဒီး BIOS setting ဖဲအံၤ ပကလဲၤလၢ boot နီၤ. ဖဲအံၤန့ၣ် အိၣ်လၢ UEFI ဒီးပကဆီတလဲအီၤလၢ legacy support ဆီတလဲ legacy support အီၤ အဖီလာ်နာ်က့ အဝဲ boot priority နာ်က့န့ၣ် ပကဆီတလဲဃုာ်အီၤလၢ legacy မး. ခဲအံၤန့ၣ် အိၣ်ဘၣ် legacy နာ်က့ ပကဆီၣ်ကွၢ်တထံၣ်ဒီး legacy အီၤဃုထၢ legacy first. OK, စံၣ်လီၤလၢတၢ်ဖီလာ်ဖဲအံၤန့ၣ် legacy န့ၣ် အဝဲခဲအံၤန့ၣ် hard disk န့ၣ် အိၣ်ဘၣ်လၢနီၣ်ဂံၢ် 1 နီၤ. အဝဲ DVD အလီၢ်ဟီဒ်န့ၣ် အိၣ်ဘၣ်လၢနီၣ်ဂံၢ် 2. အဝဲန့ၣ် ပကဃုထၢန့ၢ်က့ၤဒၣ် DVD လၢတၢ်ဖီခိၣ်မး. အဃိသတးန့ၣ် အဝဲန့ၣ် ပကဆီၣ်ထီၣ်ဆီၣ်လီၤအဂီၢ်န့ၣ် လၢ keyboard လိၤဖဲအံၤန့ၣ် အဝဲအကွဲးန့ၢ်ဘၣ်ဖဲအံၤ F5 exit change value န့ၣ် ပကဆီၣ်လၢ keyboard လိၤ F5 မ့တမ့ၢ်ဒီး exit မး. F5 အီၤဒုးလီၤ exit အီၤဒုးက့ၤထီၣ်န့ၣ် ယဆီၣ်ကွၢ်တစဲးဖိ hard disk န့ၣ် ပကပာ်က့ၤအီၤလၢနီၣ်ဂံၢ် 2 နီၤ, DVD န့ၣ် ပပာ်က့ၤအီၤလၢနီၣ်ဂံၢ် 1 နီၤ. အဝဲန့ၣ် ပဃုထၢဘၣ်ဝဲဒၣ် ပကတီၢ်ထီၣ် Windows အဂီၢ် boot အလီၢ်မး. မ့ၢ်ဝံၤဒီးပကလဲၤလၢ exit ပကဆီၣ်ဝဲဒၣ် save change နီၤ, ဆီၣ်န့ၢ်အီၤ yes. မ့ၢ်ဝံၤမ့ၢ်ဟဲထီၣ်န့ၣ်နီၤ ကွဲအံၤန့ၣ် အဝဲတထံၣ်ခံထံၣ်ဘၣ်ဒီး လံာ်မဲာ်ဖျၢၣ်ကဟဲထီၣ်, ဟဲထီၣ်ဘျီဒုးတၢခံဘျီဒုးန့ၣ် ပဘၣ်ဆီၣ်ဝဲဒၣ် enter မး. ပကကွၢ်အီၤကဟဲထီၣ်လီၤနီၤ. ဟဲထီၣ်လံန့ၣ် တၢခံဘျီဒုး ဆီၣ် enter ဘျီဒုး အဝဲကဖးဝဲဒၣ် Windows တထံဃီနီၤ. ပမ့ၢ်ဆီၣ်တချုးဘၣ်အီၤဒုး အဝဲတဖးဝဲဘၣ်, ပအိၣ်ဒၣ်ဒ်န့ၣ်လီၤနီၤ. ခဲအံၤန့ၣ် အဖးဝဲ Windows လၢ DVD အလီၢ် ခဲအံၤန့ၣ် အဝဲ Windows ဟဲထီၣ်လံ ပကဆီၣ်ဝဲဒၣ် install now နီၤ. ဒီး Windows န့ၣ် ကစးထီၣ် အဝဲရဲၣ်ကျဲၤလီၤအသး ဒ်သိးကဖၢနုာ်လီၤအသးလၢ hard disk ပူၤ အဘၣ်ကဖးဝဲအသးမး. ဖဲအံၤန့ၣ် အလိၣ်ဝဲဒၣ် အဝဲ Windows activation key မး. ဖဲအံၤန့ၣ် ပတသူ key ဘၣ်သ့ၣ်အန့ၣ်မး. အဃိသတးန့ၣ် ပကသူအီၤလၢ I don't have product key တၢ်တထံၣ်နီၤ. ပကဆီၣ်န့ၢ်အီၤ I don't have product key, key တအိၣ်ဘၣ်. ပကသူဆိအီၤဒ်အံၤလီၤမး. ဖဲအံၤန့ၣ် အဝဲ Windows 10 Pro, Windows 10 Home, Windows 10 Single Language, Windows 10 Education န့ၣ် အဝဲန့ၣ်အိၣ်ဝဲဒၣ်လွံၢ်ခါ, 64 bit ခဲလၢာ်လီၤမး. 64 bit ခဲလၢာ်လီၤ. အဝဲန့ၣ် ပကဃုထၢန့ၢ်လၢ Windows 10 Pro 64 bit ဒီးပကလဲၤဆီၣ်ဝဲဒၣ် next လၢတၢ်ဖီလာ်အံၤနီၤ. ဆီၣ်မ့ၢ်ဝံၤန့ၣ် အိၣ်ခိးတစဲးဖိဒီး အဝဲကလဲၤဆူညါတတီၤ အဝဲဖဲအံၤန့ၣ် အဝဲပကဘၣ်ဖးန့ၢ်အ license သ့ၣ် ပကဘၣ်တူၢ်လိာ်န့ၢ်အီၤမး. အဃိသတးန့ၣ် ပကဆဲးဝဲဒၣ်ဖဲအံၤ I accept မး, ပဘၣ်တူၢ်လိာ် အတၢ်သိၣ်တၢ်သီသ့ၣ် မ့ၢ်ဝံၤမးဒီး ပကလဲၤလၢ next ဒီးဖဲအံၤန့ၣ် အဝဲကဲဝဲဒၣ် upgrade, upgrade န့ၣ် ကဲဝဲဒၣ် ပကတီထီၣ်ဝဲဒၣ် Windows ဒီး Windows လီၢ်လံၤသ့ၣ် ကအိၣ်တ့ၢ်ဒံး, ဒီး file သ့ၣ်တဖၣ်န့ၣ် ကအိၣ်ဒံး, program သ့ၣ်တဖၣ်န့ၣ် ကအိၣ်ဒံးခဲလၢာ်မး, တလီၤမၢ်ဘၣ်. မ့မ့ၢ်အဖီလာ်တခါအံၤအီၤဒ်န့ၣ် ဘၣ်တီထီၣ် Windows လၢ အဝဲဘၣ်မၤလီၤမၢ်ကွံာ်ဝဲဒၣ်လီၢ်လံၤမး file လီၢ်လံၤသ့ၣ်န့ၣ်, အဃိသတးန့ၣ် ပကဆီၣ်ကွၢ် upgrade တစဲးဖိဒံးနီၤ. ခဲအံၤန့ၣ်နီၤ ပဆီၣ် upgrade န့ၣ် အဝဲတတူၢ်လိာ်ဘၣ်, ပကတီထီၣ် ပကမၤ upgrade န့ၣ် တန့ၢ်ဘၣ်, ပကက့ၤက့ၤလီၢ်ခံနီၤ. ဘၣ်မနုၤတန့ၢ်လဲၣ်န့ၣ် ဘၣ်သ့ၣ်သ့ၣ်အဝဲ Windows ဒီး ခဲအံၤပကတီၢ် Windows ဒီး အပူၤကွံာ် Windows န့ၣ် တဒ်သိးသိးဘၣ်အိၣ်မး, အဃိသတးန့ၣ် ပကဘၣ်ဃုထၢန့ၢ်က့ၤဒၣ် install Windows only နီၤ. အဖီလာ်တထံၣ်အံၤ, ပဆီဘျီဒ်န့ၣ် ခဲအံၤပကထံၣ်ဝဲဒၣ် Windows အိၣ်အလီၢ်, မ့တမ့ၢ်ဒီးအဝဲ hard disk အလီၢ်မး, hard disk အလီၢ်န့ၣ် အိၣ်ပှဲၤက့ပှဲၤက့ အဝဲအံၤဖျါခဲလၢာ်လီၤနီၤ. အဖီခိၣ်ကတၢၢ်အံၤန့ၣ် ကဲဝဲဒၣ် အဝဲအိၣ် 90 megabyte လီၤ. အဝဲန့ၣ်ကဲ အဝဲန့ၣ် Windows recovery သ့ၣ် Windows system သ့ၣ်မး, ဒ်သိး Windows ကစးထီၣ် ကအိၣ်ထီၣ်တထံၣ်ဃီဒီး အဝဲ ကဖးဝဲအသးဒီး ကအိၣ်ထီၣ်အသးန့ၣ် အဝဲ အပာ်ဃာ်အလီၢ်အိၣ်တစဲးဖိမး, အိၣ်ဝဲဒၣ် megabyte တစဲးဖိလီၤနီၤ. မ့မ့ၢ်လၢအဖီလာ်နီၣ်ဂံၢ် 3 နီၤ partition 3 အီၤဒ်န့ၣ် ကဲဝဲဒၣ် primary အိၣ်ဝဲဒၣ် 200 က့, နာ်က့ အိၣ်တ့ၢ်ဂ့ၤန့ၣ် free န့ၣ် အိၣ်က့ၤ 125 လီၤနီၤ. မ့ၢ်အဖီလာ်ဟီအံၤအီၤဒ်န့ၣ် ကဲ အဝဲလၢ အလီၢ်လၢအဂၤယါန့ၣ်မး, အဒိ C D E ယါန့ၣ် ပီၣ်န့ၣ်, အါတက့ၢ်ပသ့ၣ်ညါလၢ C D ယါန့ၣ်မး, နာ်က့ဖဲအံၤန့ၣ် ကွဲးန့ၢ်ဝဲ partition န့ၣ် အိၣ်ဝဲလၢ အဝဲ 4 ဒီး 5 ယါန့ၣ်, ဖဲအံၤန့ၣ် အဝဲ 365 ခဲလၢာ် ဒီးအိၣ်က့ၤ 364, အဖီခိၣ်ဝဲန့ၣ် 365 အိၣ်တ့ၢ်က့ၤ 363 လီၤမး. အဃိသတးန့ၣ် အဝဲအလီၢ်န့ၣ်အိၣ်ဒံးဖးညါဒံးမး, ဒီးအဖီခိၣ်တခါအံၤအီၤဒုး 200 န့ၣ် အိၣ်တ့ၢ်က့ၤ 125 လီၤနီၤ. အဝဲအံၤအီၤဒုးန့ၣ် Windows အိၣ်အလီၢ်ဒုးလီၤတံၢ်လံ အဝဲန့ၣ် ပကဘၣ်မၤလီၤမၢ်န့ၢ်အီၤမး. အဃိသတးန့ၣ် အဝဲပကဘၣ် format န့ၢ်အီၤနီၤ, ပကဆီၣ်ဝဲဒၣ် format တထံၣ်, ဆီၣ် OK, အဝဲ format သးလံနီၤ. Format သးဒီး ပတီၢ်ထီၣ် Windows န့ၢ်တန့ၢ် ပကဘၣ်ကွၢ်အီၤဒံးနီၤ. ဖဲအံၤန့ၣ် format ဝံၤလံ နာ်က့န့ၣ် အတန့ၢ်ဒံးဘၣ် အဖီခိၣ် recovery အလီၢ်သ့ၣ် အ file အလီၢ်လံၤအလီၢ်သ့ၣ်န့ၣ် ဘၣ်မၤလီၤမၢ်ဒံးနီၤ. ပဆီၣ်ကွၢ်န့ၢ်အီၤ format ဒီးမး, format မ့ၢ်တန့ၢ်ဒီး ဝဲပကဘၣ်မၤလီၤမၢ်အီၤနီၤ. ဃုထၢန့ၢ်အီၤ format ဝံၤမးဒီး အဝဲန့ၣ် format တန့ၢ်ဘၣ် သနာ်က့ဒီး ပက delete န့ၢ်က့ၤအီၤမးနီၤ. ပကဆီၣ်ဝဲဒၣ် delete, Windows system သ့ၣ် recovery အလီၢ်သ့ၣ်န့ၣ် ပက delete ကွံာ်အီၤ, ဆီၣ်ဝဲဒၣ် delete န့ၣ် ပကဆီၣ် OK. ဖဲန့ၣ် ကဲထီၣ်က့ၤလၢ unallocate space နီၤ အသီနီၤ. အဖီလာ်နာ်က့ ပကဆီၣ်ဝဲဒၣ် delete အဝဲခံခါန့ၣ် ပာ်ဖှိၣ်ထီၣ်က့ၤအသးတခါဃီ ကဲထီၣ်ကဒီးအသီတခါ, ဒီး Windows အိၣ်အလီၢ်မုၢ်ကပ format ဝံၤလံ ခဲအံၤပကဆီၣ်န့ၢ်အီၤ delete ဒီး OK. ပ delete သၢခါန့ၣ် ကကဲထီၣ်က့ၤတခါဃီလံနီၤ. အဝဲန့ၣ် အိၣ်ဝဲဒၣ် 201 က့, ပကမၤန့ၢ်အီၤလၢအသီ, ပကဆီၣ်န့ၢ်ဆိအီၤလၢအသီ, ဆီၣ် apply ဘျီ ဆီၣ် OK. အဝဲ Windows could not create, အဝဲ ဒုးအိၣ်ထီၣ်အသီတန့ၢ်ဘၣ်မး. ဘၣ်မနုၤလဲၣ်န့ၣ် partition အိၣ်ဒံးခံခါဒံးနီၤ. အဃိသတးန့ၣ် တၢ်ခံခါအံၤနာ်က့ ပကဘၣ်မၤလီၤမၢ်ကွံာ်လီၤမး. တၢ်ဂ့ၢ်တၢ်ကျိၤသ့ၣ်မ့ၢ်အိၣ်ဒီး ပလီၢ်ကီၢ်တသ့လၢၤဘၣ် အဝဲ ပကမၤလီၤမၢ်န့ၢ်အီၤလီၤ. ပကဆီၣ်ဝဲဒၣ် delete ကဒီးနီၤ. ပမ့ၢ်လီၢ်ကီၢ်က့ၤအီၤဒီး ပက့ၤ recovery အီၤ လၢခံသ့ယ့ၢ်မး. နာ်က့ဒီးခဲအံၤန့ၣ် ပကမၤလီၤမၢ်န့ၢ်ဆိအီၤခဲလၢာ်လီၤ. Hard disk ဒီတဖျၢၣ်န့ၣ် ပကပာ်က့ၤတခါဃီမး. ပမ့ၢ်တမၤလီၤမၢ်ဘၣ်ဒီး အဖီလာ်အီၤဒီး အကွဲးန့ၢ်ပှၤ Windows cannot be installed န့ၣ်. အဝဲ driver သ့ၣ်တဘၣ်ဂီၤ တၢ်မနုၤသ့ၣ်တဘၣ်ဂီၤမး အဃိသတးန့ၣ် ပကမၤလီၤမၢ် ပဆီဝဲဒၣ် delete ဝံၤ OK ပာ်ဖှိၣ်သးဒီး အိၣ်ဒံးအဖီလာ်တခါဒံး ပကဆီစ့ၢ်ကီး delete ဒီး OK တၢ်ခဲအံၤန့ၣ် အဝဲ အက့ၢ်အခီသ့ၣ်န့ၣ် လီၤမၢ်လၢလံ အိၣ်က့ၤတခါလီၤ. အဝဲန့ၣ် ပကဆီန့ၢ်အီၤ new ဒီးအ size ဖဲအံၤန့ၣ် ပကမၤန့ၢ်အီၤလီၤဖဲအံၤန့ၣ် အိၣ်ခွံကလီၢ်န့ၣ် မၤန့ၢ်အီၤယဲၢ်ကလီၢ်သ့နီၤ ပကမၤန့ၢ်အီၤတကဝၤ ယဲၢ်ကလီၢ် လွံၢ်ကလီၢ်သ့ လွံၢ်ကလီၢ်ဘၣ်န့ၣ် ပဆီဝဲဒၣ် apply နီၤ ဘၣ်ဒီးပဆီဝဲဒၣ် OK အဝဲန့ၣ် ကကဲထီၣ်ခံက့ဒီး အဝဲခံက့ဝံၤဘျီဒ်န့ၣ် Windows ကဟံးဃာ်အလီၢ်နီၤ System Reset န့ၣ် အဝဲပာ်ဃာ်ဝဲ 500 မံၤဃာ်ဝဲတဘျီဃီနီၤ. အဝဲန့ၣ် အတဘၣ်ဃးဒီး hard disk အက့ၢ်လၢပကသူအီၤလၢၤဘၣ်, ဘၣ်ဃးဒီး Windows လီၤ. ဒီးဖီလာ်ခဲအံၤန့ၣ် အဝဲကဲထီၣ်ဒံးအသီဒံးနီၤ, ပဘၣ်ဒုးအိၣ်ထီၣ်က့ၤအီၤလၢ အလီၢ်လၢအသီတခါအဃိသတးဒီး ပကဆီဖီလာ် new ဒီး အဝဲန့ၣ် ပတဃုထၢအဂၤလၢၤဘၣ်, ပဆီ apply လီၤနီၤ. အဝဲန့ၣ် ကကဲထီၣ် partition 3 နီၤ. အဝဲန့ၣ် ကဲထီၣ် partition 2, partition 3 ဒီးပကတီၢ်ထီၣ် Windows န့ၣ် ပကဃုထၢန့ၢ်အီၤလၢ အဝဲ partition 2 သ့နီၤ. အဝဲအံၤ အိၣ်ဝဲဒၣ် 442, အဖီလာ်အီၤဒ်န့ၣ် 488 နီၤ, ပကဃုထၢ partition 2 လီၤနီၤ. အပကဆီဝဲဒၣ် next. OK, ခဲအံၤအီၤဒ်န့ၣ် Windows စးထီၣ်ဖးလံနီၤ, အဝဲက copy နုာ်လီၤအသးလၢ hard disk ပူၤလီၤ. အိၣ်လၢ DVD ပူၤမ့ၢ်ကီးန့ၣ် ကနုာ်လီၤလၢ hard disk ပူၤ. အဝဲန့ၣ် ဘၣ်အိၣ်ခိးန့ၢ်အီၤတုၤလၢအထီၣ်တုၤလၢ 100 မး. အဃိသတးန့ၣ် ပဘၣ်အိၣ်ခိးန့ၢ်အီၤနီၤ, မ့ၢ်အိၣ်ခိးဝံၤဘျီဒ်န့ၣ် ပဘၣ် select ဆူမဲာ်ညါ. ခဲအံၤန့ၣ် မ့မ့ၢ်လၢတၢ်ဖံးတၢ်မၤအိၣ်ဒီး ပမၤတၢ်သ့ ပပာ်တ့ၢ်အီၤယဲအံၤနီၤ. ခဲအံၤန့ၣ် တုၤလၢ 61 လံနီၤ, 62, 63, အဝဲန့ၣ်ဘၣ်အိၣ်ခိးကယံာ်တကဲးနီၤ. Just a movement. Same time to enable narrator. Okay, enough intro. Let's dig in. Your region is set to the United States. Is that right? OK, ဃုထၢဝဲဒၣ် United States. အဝဲအံၤန့ၣ် ကဲဝဲဒၣ်လၢမနုၤလဲၣ် region. ဃုထၢ ပှၤလၢဃုထၢလီၤနီၤ, အဝဲမ့ၢ်ဝံၤမးဒီး က့ၤဆဲးဘၣ်က့ၤအီၤလၢ အဝဲ setting ပူၤသ့န့ၣ်ယလီၤနီၤ. ဆီဝဲဒၣ် yes. Your keyboard is set to US. Want to stick with that? ဒီး keyboard နာ်က့သ့ၣ် ဃုထၢန့ၣ်လီၤနီၤ. Yes. Do you also type with another keyboard layout? Keyboard layout န့ၣ် အဝဲလၢ keyboard တီၢ်လီၤလီၤနီၤ. မၤဆူလၢ escape နီၤ. တလၢကွံာ်တစဲးအိၣ်. Now let's get you connected to a network. That way you can get updates, apps, and cat videos as soon as possible. How about the first one on the list? Want to use that one? တ connect ဒံးဘၣ်နီၤ, အဝဲပက လဲၤတလၢဖဲတစဲးအိၣ်, ဆီဖဲအံၤန့ၣ် အဝဲ skip for now. Type what you want to name your account. ပကဟ့ၣ်အမံၤနီၤ, ပကဟ့ၣ်အီၤလၢ တၢ်လီၤ. နကွၢ်လၢ North Korean အဝဲန့ၣ် Google ဒုး လဲၤဆီဝဲဒၣ် next. Okay, now type a password for your account. Password န့ၣ် အဝဲ မ့ၢ်လိာ်ကီၢ်ဒီး ဆီလီၤဖဲအံၤတဘျီဃီနီၤ, မ့ၢ်တလိာ်ကီၢ်ဘၣ်ဒီး ဆီ next တဘျီလီၤ. ဖဲန့ၣ် ပတမၤ password ဘၣ် ပကဆီဝဲဒၣ် next. Hey, look! It's the me part of setup. Can I have permission to use the info I need to do my best work? အဝဲန့ၣ် ဆီန့ၢ်အီၤလၢ yes, continue လီၤ. These are the settings Microsoft recommends. Go ahead and review them and select accept when you're ready. ဃုထၢလၢ accept န့ၣ်ဘၣ်လီၤနီၤ. ဃုထၢဖဲအံၤန့ၣ် accept. Okay, that's the last step. ခဲန့ၣ် လီၢ်ခံကတၢၢ်တပတီၢ်လီၤနီၤ. We need to get a few more things polished up for you, and Windows will be all yours. Looking forward to helping out. ဟဲလီၤလံ. နီၤ ဖဲအံၤ မ့ၢ်တုၤလၢဖဲအံၤန့ၣ် အဝဲ တၢ်ဟ့ၣ်ပလီၢ်ဘၣ်နီၤ ဖဲအံၤန့ၣ် Don't turn off your PC. အဝဲန့ၣ် နတဘၣ်ပ့ၤန computer ဘၣ်, ဆါက့ၤသ့ၣ် ဆါဃာ်မ့ၢ်မုာ်နီၢ်လီၤ. အဝဲမ့ၢ်တပျၢ်ဘၣ်ဖိးမ့ၢ် အဝဲမ့ၢ်ပ့ၤဃာ်အသးန့ၣ် နဘၣ်က့ၤစးထီၣ်က့ၤလၢအခီၣ်ထံးတဝီဒီးမး အဝဲဒၣ်န့ၣ် တဘၣ်ပ့ၤ Windows အဝဲ power ယဲၢ်ဘၣ်, computer power ယဲၢ်ဘၣ် တလိၣ်ပ့ၤဘၣ်, ဘၣ်ဆါဃာ် battery ထီဘိလီၤနီၤ. အပဲၤနာ်က့ကဘၣ်အိၣ်ဃာ်လီၤနီၤ, မ့ၢ်တဆါဘၣ်နာ်က့သ့ၣ် အပဲၤန့ၣ်ကဘၣ်အိၣ်လၢလၢပှဲၤပှဲၤလီၤ. Okay, let's start. အဝဲန့ၣ် Windows ဟဲနုာ်လီၤလံနီၤ, Windows န့ၣ်လံ, န့ၣ်လံဘျီဒ်န့ၣ် ပကဘၣ်မၤဒ်ဆူညါန့ၣ် ကမ့ၢ်ဝဲဒၣ် check ဘၣ်ဝဲဒၣ် driver သ့ၣ်, မ့ၢ်ဝဲန့ၣ် driver ဘၣ်ဂီၤတဘၣ်ဂီၤ ဘၣ်မၤဘၣ်ဂီၤန့ၢ်အီၤ အဝဲန့ၣ်အရ့ဒိၣ်ကတၢၢ်လီၤနီၤ. မ့ၢ်ဝံၤ ခံခါတခါအီၤဒ်န့ၣ် အဝဲမ့ၢ်ကပတီၢ်ထီၣ် hard disk, ပမၤဝဲဒၣ် hard disk ခံက့န့ၣ် အဝဲပကကွၢ်အီၤနီၤ. ဒီးအဝဲဒ်န့ၣ် မ့ၢ်ကပတ format ဘၣ်ဒံးဘၣ်အဃိသတးန့ၣ် ခဲအံၤပကဘၣ် format န့ၢ်အီၤနီၤ. ပကဆီၣ်ဝဲဒၣ် D အလီၢ်, အဝဲန့ၣ် အကဟဲဖျါလီၤဖဲအံၤန့ၣ် ဘၣ်ဃုထၢန့ၢ်အီၤ format နီၤ. ပဆီၣ် format ဘၣ်ကဟဲထီၣ်ဖဲအံၤဒီး ခဲအံၤန့ၣ် အဝဲ ပကဃုထၢန့ၢ်အီၤ quick format မး, quick format န့ၣ် ကဲဝဲဒၣ် မၤ format ကွံာ်အီၤလၢအချ့လီၤနီၤ. အဝဲပမ့ၢ်လီၢ်ကီၢ်ဒံးတၢ်ဂ့ၢ်တၢ်ကျိၤသ့ၣ် ပက recovery အီၤဒီး ပဃုအီၤညီမး. အဃိသတးန့ၣ် ပကဃုထၢန့ၢ်ဒီး quick format လီၤနီၤ. ပကဆီၣ်ဝဲဒၣ် start, ဖဲအံၤ check ဝံၤလီၤန့ၣ် ဆီၣ် start လီၤ ဆီၣ်န့ၢ်အီၤ OK နီၤ. OK, အဝဲ format ဝံၤဘျီဒ်န့ၣ် တၢ်ဖီလာ်ဖဲအံၤ ပျးလီၤန့ၢ်ပှၤ, အဝဲသူအီၤသ့လံဒီး အဝဲအိးထီၣ်ကွၢ်အီၤမးနီၤ. ပဆီၣ်တထံၣ်ဒီး ဆီၣ်ဝဲဖဲအံၤ open file, ပဆီၣ်အိးထီၣ်ကွၢ်အီၤနီၤ. OK, အဝဲန့ၣ် အဝဲဟဲနုာ်လီၤလံ, ကဲတၢ်တအိၣ်နီတမံၤဘၣ်နီၤ, ကဲအသီလီၤ. အဝဲန့ၣ် ပကပၢကွံာ်အီၤနီၤ. ပၢမ့ၢ်ဝံၤဒီး ပက check ကွၢ်ဝဲဒၣ် driver တစဲးဖိ, This PC ဖဲအံၤ ပကဆီၣ်ဝဲဒၣ်ထွဲတပၤ, မ့ၢ်ပကဃုထၢဝဲဒၣ် manage, ပကဆီၣ်ကွၢ်တထံၣ် ခိးန့ၢ်အီၤတစဲးဒီး ခဲအံၤန့ၣ် အဝဲပကဆီဝဲဒၣ် Device Manager မး, ပကဆီ Device Manager တထံၣ်, ဒီးဖဲအံၤန့ၣ် ပကထံၣ်ဝဲဒၣ် အဝဲ driver တအိၣ်ဘၣ်သ့ၣ်န့ၣ် အိၣ်ဒံးဒီဒူၣ်လံမး, အဝဲ တၢ်မၤလိဆူမဲာ်ညါဒီး ပကစးမၤလိက့ၤ ဃုဝဲဒၣ် driver တီၢ်လီၤ driver မးနီၤ, တၢ်ဘျုးကိးဂၤဒဲး.